ကဲဝဲ ပကထံၣ်ဘၣ်ဖုယီၢ်ဒၢးဒီးခီၣ်ဖံးကလဲၤဘါယွၤဒီး ယပှ့ၤဒၢးဒီးခီၣ်ဖံးတချုးဒီး ဘၣ်လဲၣ်နခီၣ်ဖံးတခိၣ် နဒၢးဒီးကိးဘၣ်ကိးဘျီဘျီနဒၢးညီဒီး မၤန့ၣ်နမဲာ်ကးခု နအိၣ်အိၣ်ဒၣ်တကၠီၤဒီး မဲာ်ကးခု လၢနကျဲ အိ တၢ်ခါန့ၣ် ကစၢ်ဧၢ နတိၢ်တၢ်န့ၣ်တၢ်န့ၣ်လၢ ဆၢတိၢ်ဖျၢၣ်န့ၣ် လီၤတနံၣ်ဧါ ဘၣ်လီၤ အပူၤအံၤလၢ အိ တၢ်လံန့ၣ် ဒီးတိၢ်ဝဲ ပိာ်ဘျဲးန့ၣ်ဝဲလဲၣ်လဲၣ် ယလဲၤဘါယွၤ သီခံထီခီၣ်ဒီး ကဘၣ် ကဲ ကဲ လဲၤကျဲဒါလၢလ့ပှၤဟံၣ် အဝဲကလဲၤထီၣ်ဒၣ်ဝဲလၢတြီၤလၢပှၤဟံၣ် မၤစူၤဒၣ်ဆူၣ်ဆူၣ်န့ၣ် အဝဲတၢ်ခါကလဲၣ် တလိၤကလီကလီ ယကိးဘျီတလိၤဘၣ်န့ၣ် တလိၤဘၣ်န့ၣ် ထူဒီးပူၤယါနကွၢ်ဆ့ကၤဝါဖျီၣ်က့ၤဝါဆ့ကညီ ဒီးကိးဘျီကံကံဘ့ၣ်ဒီးမဲာ်ကးခု တနွံညါဒ်ကွၢ်ဂ့ၤ တဲနဒီးပဲာ်နီၤ ဘၣ်လဲၤဟး ဘၣ်လဲၤဃု ဘၣ်လဲၤကွၢ်ပဲာ်ဒီးနၤဘျီ သနဒီးပာ်ဝံၤလံအိၣ်တကူၣ်လဲၤကွၢ်လီၤယၤ ဒီးပာ်ဝံၤဝဲဒၣ် တထူလီၤလံ အိၣ်တခွဲလီၤ ဃုာ်ထီၣ်ခါန့ၣ် နက့ၤဒီးလၢခဲကနၤ ပကလဲၤ ယမ့ၢ်လဲၤဟးကပလဲၤကွၢ်ပဲာ်ဒ်သိး အတဲကစၢ်ကျီ အတဲနၤကစၢ်ကျီ ကစၢ်ကျီဟဲတပၤလံ ကစၢ်ကျီ အတက့ၤဘၣ်ဒံးဘၣ် အလဲၤကးဆနၣ်ပူၤလံ က့ၤဘၣ်ဒံးဧါ တခီပ့ၤတခီဖျီၣ်လံ က့ၤထံလီၤ နစဲးတယဲၢ် လဲၤ အမဲာ်သၣ်လိၤဘျီဒီး အဝဲစံၣ်တပူၤလၢၤဒီး ဘၣ်ကိးပသူဝဲဒ်န့ၣ် အဲၣ်ဒိးဆဲးနၤလဲၤကူၣ်ဒီး အမဲာ်သၣ်လိၤန့ၣ် အီလ့ကပီၤလ့ကပီၤ ဝ့ၢ်ဒိၣ်ဝါ ကိးဒံးဝ့ၢ်ဒိၣ်ဝါ တမ့ၢ်တၢ်အိၣ်လၢယၤ ကီၢ်ဖဲ တဲကၠီၤတၢ်လၢ ကွၢ်ဆိတုၤလီၤနကွၢ်ယဲ တကဲသုးခိၣ်ညါဘၣ်န့ၣ်နီၤ နကးခုဘ့ၣ် သၢလၢခံ ဒီးဖျီၣ်က့ၤဝါဒုးမၤ မၤ မၤဒီးဖျီၣ်က့ၤဝါဒုးမၤ ဖျီၣ်က့ၤဝါဒုးမၤ ဝါပူၤယါ ပူၤယါ သရၣ်ဖိကိး ဝါလၢဂ့ၤ သရၣ်ဖိကိးနၤဒ်ယၤ နၤတဂၤသရၣ်ကိးနၤ နတပာ်လုၢ်ပာ်ကဲဒၣ် ဝါလၢဂ့ၤ တၢ်တလိၤဝဲနီၤ ဘၣ်ပတုာ်ဖိဒ် ဝါလၢဂ့ၤ ဝါလၢဂ့ၤ လိၤဒၣ်ဆဲးယါဒ် ဝါလၢဂ့ၤ လိၤလၢတၢ်လၢ ဘၣ်မၤဒၣ်လၢကံလီၤ လိၤတလိၤဒိဒီးအခီၣ် ဘီၣ်လီၤခိၣ်ဖျီၣ်လံဝဲ, ခိၣ်ဖျီၣ်ခံစးလီၤ. အက့ၢ်နၤ က့ၢ်နၤ, တၢ်ဒိးတၢ်တီခံဂၤဘၣ်စံၣ်ယွၤန့ၣ်ကွၢ်. အဘျီခံန့ၣ် အကံၢ်ပူၤဝါ, လီၤလၢသုးခိၣ်ယဲၢ်လီၤ, မ့ၢ်ဘၣ်အပူၤဝဲဒီးတၢ်ခါန့ၣ်, မၤ, မၤ, မဟါပြိလၢအိၣ်ဟံၣ်န့ၣ်, မဟါကၤ, အတဟါလံ, နက့မၤဘူၣ်ဝဲ, အိၣ်ဝဲ, က့လဲၤလဲၤ, ဝဲလီၤသးဘၢၣ်စဲးလးမဲ, မၤကဒဲးန့ၣ် ဖိခွါကံမူၤ ဆဲးဖီဒီးယၤလၢခံကတၢၢ်န့ၣ်, ထွဲလီၤဝဲဒၣ်က့ယိၣ်န့ၣ် ဒ်လဲၣ်, ကဆှၢန့ၢ်နၤယၤ, ကီကး, က့တခါန့ၣ် တထံၣ်နီတဘျီဒုး, ပှၤကလဲၣ်, Australia, Australia အဒိၣ်ကတၢၢ်တပီၤလီၤ, အဒိၣ်ကတၢၢ်တပီၤလီၤမးဒီး, မိၢ်ကံဟဲမး, မိၢ်ကံဟဲဝဲလီၤ, ဟဲဒီးမတၤတဂၤလီၤ, ဟဲဒီးကၠီၤကဲမိၢ်, တမ့ၢ်ဘၣ်, ဟဲကၠီၤအံၤတၢ်မံယၤ, အိၣ် တဘၣ်စၢ်ကွၢ်သိး, တၢ်မံ တၢ်မံ နကၠီၤတၢ်မံလၢပုၢ်စၢ်ဃီလံကံယၤဘၣ် ကၠီၤတၢ်မံနီတဂၤ, ဖိက့ကၠီၤဘၣ် ကၠီတၢ်မံဒီး, တၢ်မံအခိၣ်သ့ၣ်ဖးဖျၢၣ်န့ၣ်, ခိၣ်သ့ၣ်ဖးန့ၣ်မ့ၢ် ယခိၣ်သ့ၣ်ဖးကလီၤ, တၢ်ဝဲသ့ၣ်ဟဲဆၣ်ဘဲးဘျီက့ၤကၠီၤဒီး တၢ်လဲၤကၠီလီၤ. ပှၤအ့န့ၣ်လၢကိၣ်လံ, ဘၣ်ထံၣ်, အိၣ်လီၤ, အမ့ၣ်အူတအိၣ်ဘၣ် တကပီၤဘၣ် နလ့တကပီၤဘၣ်, ဟးဂီၤနံၣ်အဂီၢ် ဝဲ ဟးဂီၤလံ နဘၣ်ဆဲး ပဆဲးအဒီနၤ ပဘၣ်ဆဲးအဒီနၤ, တထံၣ်လီၤ, ဟီပံ, အဲ မီယံၤဧၢ, ဝဲမီယံၤ, သရၣ်တၢ်ဆံးဒိၣ်တၢ်ဂ့ၤမးဒံး, ဝဲက့ၤ, ဒိၣ်တၢ်ဂ့ၤ, တၢ်ကိၢ်ဝဲဘၣ်အံၤ, ဝံၤ မ့ၢ်ကးဆူယူၤလံနီၤ. ဝဲပကျွဲပဘၣ်ဆၢအဘဲးမုၢ်နၤဃီကပီၤဒီးန့ၣ်, အဝဲကးထီၣ်နတၢ်ကနး, ဝဲကနးကဲ, ကဲဒိတၢ်ဂီၤဘ့ၣ်အဖးယံၤလၢ, တမ့ၢ်ဘၣ်, လၢအဖျါ, ပၢ်ကံ, ပၢ်ကံ, လၢအဖျါဒီးထူၣ်စုညါန့ၣ်, လၢယၤ, ဟဲလၢယၤ ဟဲကၢတၢ်လၢ, ကၢထီၣ်နခိၣ်ဖျီၣ်န့ၣ်, မ့ၢ်ဘၣ်ကၢထီၣ်သၢတဖျိ, တၢ, ခံ, သၢ, အတဖျါဘၣ်ပၢ်ကံ, ဖျါလံ, လဲၤထီၣ်ကၠီၤတၢ်ကပီၤလၢကၠီၤ, လဲၤထီၣ်ကၠီၤဝဲတၢ်ဒုးမၤတဲဝဲဒီး, မတၤတဂၤတဂၤလၢနသ့ၣ်ညါဘၣ်, ဝဲလၢဂ့ၤသရၣ်, သရၣ်မ့ၢ် အကစၢ်ရ့ၣ်အခိၣ်ဖျၢၣ်, အန့ၣ်ရ့ၣ်အခိၣ်ပိၢ်ဖျၢၣ်ရ့ၣ်ရ့ၣ်န့ၣ် အပိၢ်တပၢၢ်နီတပိၢ်ဒံးဘၣ်, ဘၣ်ယွၤတမုာ်ဒံးဘၣ်, တဝံၤဒံးဘၣ်, ဘၣ်ယွၤတမုာ်ဒံးဘၣ်ဒီး, ဟဲဒီးဆှၢလီၤဝဲ, ဟဲလီၤဆၢဒီးလီၤ. တၢ်ဘှံးအသးဒီး, တၢ်ဘှံးသးဆၢကၢ, လၢမၤသဲအဖိ, အမၤ, ဝဲ, ဝဲ, တြီပူၤ, တြီပူၤ, ဟဲ, မလီၤန့ၣ်လီၤဆဲး, အီၣ်အဲၣ်, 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 တၢ်ဖိဒါ တၢ်ဖိဒါ, လဲၤက့ၤနီၢ်ဃၢၤမးလၢ, ကွၢ်တၢ်ဝဲနီၤ, ကွၢ်ကၢ်ကံကၢ်ကွ့ဧါ, လၢသၢမီယဲၢ်ဘၣ်, သၢမီယဲၢ်ဘၣ်, မၢလီၤ, မၢတၢ်, မၢလီၤန့ၣ်ဧါ, မၢ, အမိၢ်မၢလီၤ, အမိၢ်မၢလီၤ, လၢတဲအစိမၢလီၤ, ဆီဖိပံတၢ်, ဘံဘံဟဲကၠီၣ်န့ၣ် အိၣ်လၢဝ့ၢ်ပူၤလီၤ. အဝဲလဲၤမၤမၤလၢ်, တဖျၢၣ်ယၤလၢမး, တဖျၢၣ်သၢဘၣ်ဖၢၣ်, သရၣ်လုၢ်က့ၤဒီး ဘၣ်မၤန့ၣ်တခါဒီးတခါန့ၣ် တလၢတဘၣ်ဘၣ်, ဘၣ်ကး, မ့ၢ်လီၤ, မ့ၢ်လီၤ, ယလီၤ, ယလီၤ, နဒ့ဘၣ်ဘျီ, သရၣ်မုၣ်ပျၢ်လံဧါ, မုၢ်တူၢ်တၢ်ဘၣ်ပျၢ်လံဧါ, ပျၢ်လံ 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 ပျၢ်လံ, ပျၢ်လံ, သီလံ သီလံ, ပျၢ်လံ ပျၢ်, ယလဲၤနုာ်လီၤလံ ယလဲၤနုာ်လီၤလံ. ပျၢ်လံ ပျၢ်လံ ပျၢ်လံ, တၢ်ဒ်နၤ ညါမဖုယၤ, အိၣ်နဝရဏန့ၣ်, တၢ်ဘၣ်စးလီၤ.